ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်ဖံဖုကိးဂၤဒဲး, မ့ၢ်တၢ်ကစီၣ်ရၢပညီဆှၢယၤဘၣ်လၢ Facebook န့ၣ် လီၤမၤတံၢ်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 , တၢ်ကစီၣ်မုၢ်နံၤရၢလၢယသ့ၣ်ညါဘၣ်, န့ၢ်တၢ်တီတၢ်လိၤ န့ၢ်တၢ်ဘျုးတန့ၢ်နီတဂၤ, အသ့ၣ်အိၣ်ဖဲလဲၣ်ယသ့ၣ်နီၣ်ဘၣ်ယၤ ကဘၣ်ဟးက့ၤထံၣ်လၢနီၢ်ကစၢ်မးဒီး တဲသ့လီၤတၢ်ကစီၣ်ကျဲယန့ၣ်, ကဘၣ်တူၢ်ဘၣ်ဝဲလၢနီၢ်ကစၢ်မး, ကဘၣ်ဟးက့ၤ, တၢ်လၢပညီဟ့ၣ်တၢ်ကစီၣ်တဂၤန့ၣ် ဒ်သိးအသ့ၣ်န့ၣ် တၢ်ကစီၣ်လၢဃုအီၣ်ကျိၣ်ဃုအီၣ်စ့, တမ့ၢ်မၤတၢ်လၢထံဂ့ၢ်ကီၢ်ဂ့ၢ်ဒီးကမျၢၢ်အဂီၢ်ဘၣ် ဂဲၤထၢၣ်န့ၣ်, အသ့ၣ်တဲတၢ်န့ၣ် တဲတၢ်အီၣ်ကျိၣ်အီၣ်စ့လီၤ, ဂဲၤလၢ YouTube သ့ၣ်မုၢ်မုၢ်မတၤသ့ၣ် တၢ်လၢယတၢ်တဲတဘျီတဲန့ၣ် ဟးထီၣ်လၢကီၢ်ပူၤန့ၣ် အိၣ်ဒီးပှ့ၤလီၤ. အပှ့ၤလၢအပှ့ၤလၢ အကလုၢ်လၢ မၤစၢၤက့ၤ မိၢ်ပၢ်ဖံဖုဒီပုၢ်ဝဲၢ်သ့ၣ်လၢတသ့ၣ်ညါတၢ် သ့ၣ်ညါတၢ်ဘၣ် တဘၣ်ဘၣ် ကမၣ်ဘၣ်ကမၣ်အဃိန့ၣ် ဘၣ်လံၣ်အီၣ်လီအီၣ်အါတလၢ ယမံၤလၢကၠီၤရါလီၤ. အဃိန့ၣ် ယဲယမၤတၢ်န့ၣ် ယတဲတၢ်န့ၣ် တမ့ၢ်ယတဲတၢ်ကိၤဘၣ်, ယဲယအိၣ်ဒီးလဲၤအုၣ်သး, လဲၤအုၣ်သးဒီဘ့ၣ်လီၤအံၤ. နဲသုတဲန့ၣ် သုဃုအီၣ်ကျိၣ်ဃုအီၣ်စ့လီၤ. ယဲတဲန့ၣ် ယတဲတၢ်ပှၤတၢၢ်လီၤအံၤ เสนอข่าวเล่าตามความจริง ယလီတၢ်သ့ဘၣ်အဃိန့ၣ် ပညီထီၣ်ဒီး ယဲယတဲတၢ်ပှၤတၢၢ် ယမၤတမၤစ့လၢတအိၣ်ဘၣ်. ယမၤလၢ ယပှၤကလုာ်အဂီၢ် ဒီးထံကီၢ်ဂီၢ်လၢ ဟ့ၣ် ဒုးသဝီဘၣ်လံၣ်အီၣ်လီအီၣ်ဘၣ်. ယတဲတၢ်ဖဲန့ၣ် ယတဲတၢ်လၢအဘၣ် အဝဲဒၣ်မၤမုာ်မုာ်ဘၣ်လဲၣ် ကွၢ်ဝဲ မ့ၢ်ခးတလၢာ်ဖျါဘၣ် လီၤတၢ်ဂီၤတၢ်ဂီၤလီၤလံၤလၢၤမး. အဃိန့ၣ် ယဲန့ၣ်ယတဲတၢ်န့ၣ် အိၣ်ဒီးလုၢ်အပှ့ၤလီၤ. ယတဲတၢ်န့ၣ် လၢအဘၣ်ဒီးယတဲလီၤ. တမ့ၢ်လၢယတဲနၢ်ကိၤတၢ်ဒ်သိးသုတဲဘၣ်. ယတၢ်မူတမ့ၢ်ဒ်သိးလၢတၢ်ကစီၣ်လၢသုဟးထီၣ်လၢသုကီၢ်ပူၤန့ၣ် ယကွၢ်ဝဲ နသုမၤတၢ်န့ၣ် မၤစ့ဖိယ့ၢ်ဃာ်, မၤကျိၣ်မၤစ့ဃာ် တၢ်တဲတၢ်, ဃုတဲဟးဂီၤတၢ် လၢတဲဂ့ၤတၢ်တဲတသ့. အဃိန့ၣ်မး ပှၤတဂၤလၢတဲတၢ်န့ၣ် တၢ်ကစီၣ်လၢပာ်လီၤနၤန့ၣ် လၢခံန့ၣ် ဒိကနၣ် ကဘၣ်အိၣ်ဒီးလဲၤအုၣ်သးလၢ ခိၣ်နၢ်ဖးဒိၣ်ဖးထီဆဲးထိလၢအမံၤလီၤ. ယဲတၢ်ကွၢ်ဝဲဖဲယဲၢ်လံဒီး ကွၢ်ဝဲတဘၣ်လၢၤ. အသ့ၣ်မၤဝံၤဒ်မၤဒ်အါထီၣ် ဒ်မၤဒ်နးထီၣ်, လၢယဲဒီးယထီၣ်ဖဲယိၤကီၢ်ဝံၤအိၣ်လိာ်သးပှၤကညီဒဲကတီၢ်သံလၢကစၢ်လီၤ. အဃိန့ၣ် ခရ့ၣ်ၡိ တဂၤ, မ့ၢ်နဲနသဝီအိၣ်ဖဲလဲၣ်သ့ၣ်ညါ ထံၣ်ထံၣ်နီၢ်နီၢ်ခီဘၣ်. တုၤလၢလၢာ်န့ၣ်န့ၣ် မ့ၢ်ပှၤလၢပတြၢၤတဂၤလီၤ. အဃိန့ၣ်မး တဲလၢခံန့ၣ် တဲဘျၢဘျၢ, ဃုအီၣ်ကျိၣ်ဃုအီၣ်စ့လၢ Facebook လၢန့ၣ်ဂ့ၤလိၣ်ဘၣ်. ပှၤတဂၤလၢဆီၣ်ထွဲတၢ်န့ၣ် ယအဲၣ်ဒိးကျိၣ်ဖိစ့ဖိအဘၣ်လၢဆီၣ်ထွဲမၤစၢၤ ကမျၢၢ်သ့ၣ်တဖၣ်လၢ ယိၤကီၢ်သ့ၣ်လၢတၢ်ဒၣ်တယၢ်သ့ၣ် တၢ်ခါဝဲန့ၣ်မး ယၤပ့ၤလီၤ. တဲဝဲ ယအဲၣ်ဒိးဟ့ၣ်လဲၤလၢအကျိၤဒီးကျိၤ လၢမ့ၢ်ဘၣ်န့ၣ် ဒ်သိးအသ့ၣ်ကဘၣ်လံၣ်အီၣ်လီဘၣ်န့ၣ် ကိးနံၤဒဲးဝဲကဲထီၣ်က့ၤတၢ်လံၣ်အီၣ်လီ တၢ်မၤဃုအီၣ်ကျိၣ်ဃုအီၣ်စ့ မ့ၢ်မ့ၢ်. အဃိန့ၣ် ယဲန့ၣ်တၢ်ကတိၤလၢတဲမဟါန့ၣ်ဒီး သုထံၣ်နီၤဖးလီၤဘၣ်. ဘၣ်ဂ့ၤကမၣ်ဂ့ၤဒီး တၢ်ခါဝဲန့ၣ် တၢ်ဖဲဒီးမၤခါလၢမ့ၢ်မၤန့ၣ် မၤဖျါဖျါ, မၤဒုးဖျါဒီး မၤဒုး ထံဖိကီၢ်ဖိ ဒုးကမျၢၢ် ပုၢ်ဖိဝဲၢ်ဖိ မိၢ်ပၢ်ဖံဖု ကထံၣ်ဒုးဝဲမၤဖျါဖျါ, အဝဲဘၣ်အိၣ်ထဲတၢ်ကတိၤ အသးအံၤကတအိၣ်. အဃိန့ၣ် ယတထံၣ်နၤမးလဲၣ်, ယတထံၣ်ဂ့ၤထီၣ်မးလဲၣ်. ထီၣ်မီၢ်ဖျိဖိပညီခးထီၣ်ဝဲ ဟဲထီၣ်မး ယဟဲထီၣ်စ့ ယထံၣ်ယါဘျဲၣ်ဒီးဘၣ်မး. ယဲတၢ်ခါလၢကွၢ်န့ၣ် ခံထံၣ်န့ၣ်လဲၣ် လၢခံန့ၣ်ယဟဲထီၣ်ခးခံထံၣ်န့ၣ်လဲၣ် ခီဘၣ်တဘၣ်. တၢ်ခဲလၢာ်န့ၣ် ယဃုလံလၢ် ဘၣ်ယခါလၢ ကမၣ်ယခါလၢန့ၣ် ကီၢ်ဒီးကီၢ် ထံဖိကီၢ်ဖိန့ၣ် အိၣ်ဒီးတၢ်သိၣ်တၢ်သီ. အဃိန့ၣ် ဘၣ်လဲၤဒ်သိးတၢ်သိၣ်တၢ်သီ တဆီဒီးတဆီ, တမ့ၢ်ဘၣ်လၢ အဝဲထံဖိကီၢ်ဖိတဂၤဂၤမ့ၢ်ကမျၢၢ်သ့ၣ် ဆီၣ်ထွဲမၤစၢၤဒီး ပညီတဂၤလၢသံ ဂ့ၤကလံၣ်ဒဲစု ထဲအတၢ်ကမၣ်လီၤ. ပှၤတဂၤလၢခးသံဒီးခီမ့ၢ် ဆီၣ်ထွဲဒီးအဝဲမုာ်မုာ်ဒီး ဆှၢဒီးကျိၣ်ဖိ ဆှၢဒီးစ့မုာ်မုာ် ကယၢ်ပာ် ယူးယီၣ်ပာ်ကဲဝဲ တၢ်သိၣ်တၢ်သီန့ၣ်တအိၣ်ဘၣ်. မၤဟးဂီၤတၢ်လီၤန့ၣ်. အဃိန့ၣ် ဆိကမိၣ်ထံထံမး တၢ်ကစီၣ်သ့ၣ်ဒီး ဒိတၢ်တၢ်ကစီၣ်န့ၣ် ဘၣ်ဒိနၢ်လၢလီၤတံၢ်လီၤဆဲးကဲ, ခဲခဲန့ၣ် လၢတၢ်လံၣ်အီၣ်လီတၢ်လၢတၢ်ကစီၣ်န့ၣ် အိၣ်အါကၢ အဃိန့ၣ် လၢ ဒ်သိးဒီပုၢ်ဝဲၢ်သ့ၣ်လၢအဲၣ်ဒိးဆီၣ်ထွဲမၤစၢၤဘျုးဘျုးန့ၣ် တခါန့ၣ် ယအဲၣ်ဒိးဃုလံလၢ်ထံထံဆးဆးဒီး မ့ၢ်ဘၣ်မၤစၢၤဒီးဆှၢထီၣ်လၢ အတုၤမး အဃိန့ၣ် ဆီၣ်ထွဲမၤစၢၤလၢယခီလၢန့ၣ် သ့မံၤလီၤ. သရၣ်သမါဖိဒံဖိသၣ် ပှၤဘၣ်ကီဘၣ်ခဲ မၤဆီၣ်ထွဲယၤပ့ၤလီၤ. ယဲသးခုလီၤလၢ မိၢ်ပၢ်ဖံဖုသဲးတၢ်ဆီၣ်ထွဲမၤစၢၤန့ၣ်, လၢယတၢ်တဲမဟါန့ၣ် ယတဲန့ၣ်တမ့ၢ်ဘၣ်လၢယတဲဘၣ်လၢ KTLA တဂ့ၤဘၣ်. ယတဲဘၣ်ကျၢၤဒီး ယတဲဒၣ်လၢကီၢ်လၤဖိ အတၢ် အနီၢ်ကစၢ်တဂၤလီၤ. ယတတဲဘၣ်ဆူခိၣ်နၢ်ဆူဂၤ တဂ့ၤဘၣ်မူဒါ ခးဘၣ်တခါန့ၣ် ယတတဲဘၣ် ယတဲအဝဲဒၣ်တဂၤလၢ လၢတဂ့ၤဘၣ်လၢအတၢ်ဖဲးတၢ်မၤခဲခဲအံၤန့ၣ် အဝဲဒၣ်တဂၤန့ၣ် အပျဲၢ်ဖိပျဲၢ်လံၤခိၣ်နၢ်သ့ၣ်တဖၣ်န့ၣ် မၤမၤဘၣ်လီၤ. အဝဲဒၣ်တဂၤမ့ၢ်အတၢ်ကတိၤ ထဲဒိနၢ်အတၢ်ကစီၣ်ဘီလီၤဝဲထဲတၢ်လိာ်သး ထဲတဲကဒဲသီပညီ လၢကမၤဃူမၤဖိးတအိၣ်ဘၣ်, ပလၢယဲန့ၣ်ဧါ ဒၢးထံကီၢ်ဒၢးကျဲန့ၣ်ဧါ, လၢမၤဟးဂီၤတၢ်လၢမၢ လၢမၤဟ့ၣ်ကညီကဒဲဒဲအ့ၣ်လၢက့ၤသးလၢမၢ, ဒီပုၢ်ဝဲၢ်ကိးဂၤဒဲးဆိကမိၣ်ထံထံ ဒီးကွၢ်က့ၤကွၢ်က့ၤတၢ်ကစီၣ်လီၢ်လံၤသ့ၣ်တဖၣ်န့ၣ်, ဒီးယဲန့ၣ်ထံၣ်ဘျုးဂၤဘၣ်. အဃိန့ၣ် ယအဲၣ်ဒိးဟ့ၣ် လဲၤဘျုးဘျုးမၤဘျုးဘျုးမၤဒ်သိးကမျၢၢ်ထံဖိကီၢ်ဖိ န့ၢ်ဘၣ်တၢ်သဘျ့သ့ၣ်ဒီး လဲၤဒ်သိးလၢကကဲထီၣ်က့ၤ ထံဖိကီၢ်ဖိသ့ၣ် ကမျၢၢ်သ့ၣ် က့ၤဆူဟံၣ်က့ၤဆူဃီသ့ အဝဲဖဲယဟံၣ်မး ယက့ၤက့ၤတဖျိဒံးဝဲ က့ၤအဘူးဘၣ်. ယဟးဖဲယိၤကီၢ်ဝဲ ယဟးဆူယမုၣ်ယခွါအိၣ်ဒၣ် ယမုၣ်ယခွါပျံၤယၤ, တဲလၢထီမုၢ်ထီလၢယ့လၢန့ၣ်အခါ ယဲဒီးယဆိကမိၣ်က့ၤသ့ၣ် လၢန့ၣ်ဒူၣ်လၢဒူၣ် ကကဲထီၣ်က့ၤခံဒူၣ်ဒူၣ်သၢဒူၣ်ဒူၣ်, အဃိန့ၣ် တၢ်မၤဟးဂီၤတၢ်လီၤ. အဃိန့ၣ်မး ခိၣ်နၢ်သ့ၣ်မ့ၢ်ဘၣ်ထီၣ်ဒီးထီၣ်ဒီးဆိမး, ဒီးကၠိလီၤခိၣ်နၢ်ဆိဂၤဟဲက့ၤလီၤမၤဖီၣ်မူဒါမုၢ်မုၢ်ဒါ, အဝဲ တၢ်ကစီၣ်ဒီးပညီတဲဖျါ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 ဒီးခိၣ်နၢ်ဆိ ကဘၣ်ရဲၣ်ကျဲၤမးတခါန့ၣ် ခိၣ်နၢ် တမံၤမံၤလၢကဘၣ်ရဲၣ်ကျဲၤက့ၤဆိအပတီၢ်ဒီးတပတီၢ်န့ၣ် တခါဝဲန့ၣ် တမ့ၢ်ဝဲလၢပညီတဲလၢ တဂ့ၤဘၣ်, ယခီလၢအတၢ်ဖဲးတၢ်မၤဂဲၤထၢၣ်သီခိၣ်န့ၣ် တဲထဲဂ့ၤလီၤ ယထံၣ်ဘၣ်ဂ့ၤယၤ, အယဲၢ်ထီၣ်ယဲၢ်ထီၣ်ဘၣ်ယကိးဝဲတဘိၣ်ကျဲဘၣ်, ကတိၤဒီးယဒိနၢ်မုာ်က အသးအံၤဝဲတအိၣ်ဘၣ်. အဃိန့ၣ်ဒီပုၢ်ဝဲၢ် ဆိကမိၣ်ဒီးကွၢ်မး,